လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါအံၤဒုး ကဘၣ်တဲဂုၤကဒီး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လၢ Cambodia ဒီးယိၤအတၢ်ဂ့ၢ်တၢ်ကျိၤလီၤ. ဖဲမနၤန့ၣ်ဒုး ပထံၣ်ဘၣ်လံ deadline ဒုးတလၢလံ, ဘၣ်ဆၣ်သနာ်က့ဒီး လီၤဂာ်လၢ ကျိသ့ၣ်တဖၣ်န့ၣ် သီၣ်တလီၤကယၤဒံးဘၣ်န့ၣ်လီၤ. တၢ်ကစီၣ်တဂီၤညါအံၤန့ၣ်လၢ Thairath Online ကွဲးလီၤဝဲဒၣ်အခိၣ်တီတဲာ်ဝဲဒၣ်လၢ ทหารกัมพูชายิงก่อกวนหลังเดดไลน์ห้าพื้นที่ ไทยตอบโต้ตามสถานการณ์ တဲဝဲဒၣ်လၢ Cambodia အသုးသ့ၣ်တဖၣ်န့ၣ် အဝဲဒၣ် လုၢ်သ့ၣ်ခးပတာ်ဝဲဒၣ် deadline အတၢ်နဲၣ်လီၤ ခးဝဲဒၣ်ယိၤလၢတၢ်လီၢ်ယဲၢ်တီၤန့ၣ်လီၤ. အဃိသတးဒီးန့ၣ်ဒီး လၢယိၤတကပၤသနာ်က့ ဘၣ်ခီၣ်ဆၢဝဲဒၣ်လၢအကြၢးလၢအဘၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 29 နွံ 2025 ဖဲဂီၤခီ 9 နၣ်ရံၣ်အမံးနံး 30 ပူၤကွံာ်ဝဲဒၣ် 39 ပနံးဒံးလီၤ. တၢ်ကစီၣ်တခါအံၤ ဖဲယဆ့ၣ်နီၤဖးတၢ်ခါအံၤန့ၣ်ဒီး အနၣ်ရံၣ် 19 ပနံးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ယိၤသုးဟီၣ်ကဝီၤနီၣ်ဂံၢ်ခံ လၢအကွၢ်ထွဲဝဲဒၣ် မုၢ်ထီၣ်ကလံၤစိးတကပၤန့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ် Cambodia အသုးန့ၣ် မၤဆဲးတိဆဲးခွဲးဝဲဒၣ်ယိၤ သူဝဲဒၣ်တၢ်စုကဝဲၤတဘျုးကလုာ် ခးဃီၤဝဲဒၣ်ယိၤလၢတၢ်လီၢ်ယဲၢ်တီၤ ဒ်အမ့ၢ်ဝဲဒၣ် ช่องบก ช่องอันมา ซำแต ปราสาทตาควาย ဒီးဖူမၢ်ခုး အတၢ်လီၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တဂီၤညါအံၤ 29 နွံ 2025 ယိၤသုးဟီၣ်ကဝီၤနီၣ်ဂံၢ်ခံ အဝဲပာ်ဖျါထီၣ်ဝဲဒၣ်လၢ Cambodia အသုးန့ၣ် တဒိကနၣ်တၢ်နဲၣ်လီၤ လၢတၢ်ပတုာ်တၢ်ခးလၢဘၣ်တၢ်မၤအီၤဖဲ Malaysia ကီၢ် ဖဲမဟါတနံၤန့ၣ်ဘၣ် တဲဝဲ မၤတၢထီၣ်တၢလီၤဝဲဒၣ်တၢ်ခးဃီၤဝဲဒၣ်ယိၤလၢအိၣ်လၢလီၢ်ကဝီၤ ဖဲန့ၣ် ဒီးကျိဒီးဝၣ်သ့ၣ်တဖၣ်န့ၣ် အဃိသတးဒီးလၢယိၤတကပၤန့ၣ်ဒီး တဲဝဲဒၣ်ဘၣ်ခီၣ်ဆၢဝဲဒၣ် ဖဲအကြၢးဖဲအဘၣ်စ့ၢ်ကီးန့ၣ်လီၤ. တၢ်ကစီၣ်ပာ်ဖျါထီၣ်ဝဲဒၣ်ကါအံၤ တဲဝဲဒၣ်လၢသုးဟီၣ်ကဝီၤနီၣ်ဂံၢ်ခံန့ၣ်ဒီး အဝဲပာ်ဖျါထီၣ်ဝဲတဲဝဲဒၣ်လၢဒ်သိးဒီးကီၢ်ခံဘ့ၣ်လဲၤမၤဝဲဒၣ် တၢ်အၢၣ်လီၤလၢကပတုာ်သကိးတၢ်ခးဖဲမနၤ ဖးဖီမုၢ်န့ၣ် ဝံၤအလီၢ်ခံန့ၣ်ဒီး တဲဝဲဒၣ်လၢယိၤသုးတကပၤသနာ်က့ အသုဝဲအိၣ်ခိးကွၢ်ဝဲဒၣ်တၢ်အိၣ်သးသ့ၣ်တဖၣ် ဆၢပ့ၤကလးလီၤ လၢဟီၣ်ကဝီၤ လၢတၢ်မဲာ်ညါလၢအအိၣ်ဘူးလိာ်သးဒီး Cambodia အကီၢ်ဆၢသ့ၣ်တဖၣ်န့ၣ် ဒီးထံၣ်ဘၣ်ဝဲဒၣ်တဲဝဲဒၣ်လၢသီတနၤကျၢၤန့ၣ် Cambodia အသုးန့ၣ် မၤတၢထီၣ်တၢလီၤဝဲဒၣ်တၢ်မၤဆဲးခွဲးမၤဆဲးအဲးဝဲဒၣ်ယိၤသုး လၢတၢ်စုကဝဲၤခးဃီၤဝဲဒၣ်လၢယိၤအတၢ်လီၢ်သ့ၣ်တဖၣ် ဒ်သိးဒီးယတဲဖဲမုၢ်ကၢန့ၣ် လၢတၢ်လီၢ်ယဲၢ်တီၤ ဒ်အမ့ၢ်ဝဲဒၣ် ช่องบก ช่องอันมา ซำแต ปราสาทตาควาย ဒီးဖူမၢ်ခုး တၢ်လီၢ်သ့ၣ်တဖၣ်န့ၣ် မ့ၢ်တၢ်ဒုးအလီၢ်ခဲလၢာ်ခဲဆ့လီၤ. အဃိသတးဒီးန့ၣ် တဲဝဲဒၣ်ခီဖျိလၢ Cambodia သုးသ့ၣ်တဖၣ်န့ၣ်ဒီး ခးဆိပှၤအဃိန့ၣ် ပဝဲဒၣ်သ့ၣ်တဖၣ်တဲဝဲ ဒ်သိးဒီးတၢ်စုကဝဲၤအိၣ်ဒီးပှၤအသိး ပဘၣ်မၤဆၢမၤကၣ်ကဒါက့ၤအီၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ယိၤသုးခိသူခိၣ် ပှၤကတိၤတၢ်ပၢ အမံၤလၢ พลตรี วินไทย สุวารี အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်ယိၤဒီး Cambodia အပဒိၣ် လဲၤမၤဝဲဒၣ်တၢ်ပတုာ်တၢ်ခး လၢကပတုာ်ကွံာ်ဝဲဒၣ်တၢ်ခးလိာ်သးလၢထံဆၢကီၢ်ဆၢ ဖဲမဟါတနံၤ24 နၣ်ရံၣ် ဖဲဖးဖီမုၢ်ဖဲလါထီၣ်28 သီန့ၣ် တဲဝဲဒၣ်ဒ်သိးဒီးကဟ့ၣ်လီၤဝဲဒၣ်တၢ်ခွဲးတၢ်ယာ်လၢဟီၣ်ကဝီၤဖဲန့ၣ်န့ၣ်ဒီး ကဟဲက့ၤဝဲဒၣ်လၢတၢ်မုာ်တၢ်ခုၣ် တၢ်ဖ့ၣ်ဆၢသ့ၣ်တဖၣ်ကလီၤစှၤ ဝံၤဘျီန့ၣ်ဒီး ကီၢ်ခံဘ့ၣ်ကအိၣ်ဒီးတၢ်ဖံးသကိးမၤသကိး ကလဲၤထီၣ်လဲၤထီက့ၤဝဲဒၣ်ခါဆူညါ အဃိသတးန့ၣ် တဲဝဲဒၣ်လၢပဝဲဒၣ်ယိၤသုးတကပၤန့ၣ် ပမၤပိာ်ထွဲဝဲဒၣ် တၢ်နဲၣ်လီၤသ့ၣ်တဖၣ်ဃံးဃီၣ်ဒီကလာ်လီၤ တဲဝဲ ပပတုာ်ကွံာ်ဝဲဒၣ်တၢ်ခးလၢ Cambodia ဒီးယိၤအကီၢ်ဆၢဒီတကျိၤ တဲဝဲဒၣ်ကကန့ၣ် ဘၣ်ဆၣ်သနာ်က့ တဲဝဲဒၣ်တုၤမ့ၢ်လၢတၢ်ဆၢကတီၢ်ဘၣ် ဖဲဖးဖီမုၢ်ဝံၤဘျီန့ၣ် ပထံၣ်ဘၣ်လၢ Cambodia အသုးသ့ၣ်တဖၣ်န့ၣ် အကွဲးဝဲဒၣ်ကကအံၤ တဲဝဲဒၣ် แต่เป็นที่น่าเสียดายอย่างยิ่ง เมื่อถึงเวลากำหนดดังกล่าว ฝ่ายไทยยังคงตรวจพบว่าฝ่ายกัมพูชาได้มีการใช้อาวุธโจมตีเข้ามาในเขตประเทศไทยอยู่หลายจุด တဲဝဲဒၣ်မ့ၢ်တၢ်လၢအလီၤသးဘၣ်ဒိတခါ တၢ်ဆၢကတီၢ်ဒုးတုၤလံ လၢပကဘၣ်ပတုာ်တၢ်ခး ဘၣ်ဆၣ်သနာ်က့ ပထံၣ်ဘၣ်လၢတၢ်လီၢ်တဘျုးတီၤညါ လၢ Cambodia တမၤထွဲဝဲဒၣ် တၢ်ပတုာ်တၢ်ခးဘၣ် မၤတၢထီၣ်တၢလီၤဝဲဒၣ်ယိၤ လၢတၢ်လီၢ်တဘျုးတီၤ တဲဝဲအဝဲအံၤန့ၣ် မ့ၢ်စ့ၢ်ကီးဝဲဒၣ်တၢ်မၤဟးဂီၤကွံာ်ဝဲဒၣ် စေတနာလၢအဂ့ၤ လၢကီၢ်ခံဘ့ၣ်မၤသကိးဝဲဒၣ်လၢကပတုာ်တၢ်ခးအဂီၢ်န့ၣ်လီၤ. အဃိသတးဒီးန့ၣ် ဘၣ်ဃးဒီး Cambodia အတၢ်မၤတၢထီၣ်တၢလီၤတၢ်ခးဂီၤဆိယိၤတဘျီညါအံၤ ပဝဲဒၣ်ပသမၢတဲာ်တဲာ်ဖျုးဖျုးတဲဝဲဒၣ် ပသမၢအီၤလီၤ ပတူၢ်လိာ်တသ့ဘၣ် တၢ်လၢတၢ်သကဲးပဝးကကါအံၤန့ၣ် အဃိန့ၣ် တဲဝဲဒၣ်ပမၤကၣ်ပမၤဆၢကဒါက့ၤအီၤဖဲ တၢ်သ့တၢ်ဘၣ်လၢအိၣ်ဒီးပှၤ အဝဲအံၤမ့ၢ်ဝဲဒၣ်တၢ်ဒီသဒၢလီၤပနီၢ်ကစၢ်သးလီၤ တဲဝဲ ဘၣ်မနုၤအဃိသတးလဲၣ် တၢ်ပှၤခးဆိနၤဒီး နမ့ၢ်တခးဆၢဘၣ်ဒီး တမ့ၢ်တၢ်ဒီသဒၢလီၤနကစၢ်သးဘၣ် သးနါပှၢ်ဒၣ်တမ့ၢ်လၢတမ့ၢ်လ့တမ့ၢ်ထးဘ့ၣ်ပှၢ်နီတဂၤဒီး နခးဒ်ထူၣ်ဖျိဝဲသ့ အဃိသတးဒီးန့ၣ် တဲဝဲဒၣ် ပသုးမုၢ်သံၣ်ဘိလၢအိၣ်လၢထံဆၢကီၢ်ဆၢဖဲန့ၣ်သ့ၣ်တဖၣ် ပဘၣ်မၤကၣ်ကဒါက့ၤအီၤ ဘၣ်မနုၤအဃိလဲၣ် တဲဝဲဒၣ် ပဘၣ်အံးထွဲကွၢ်ထွဲ ပဘၣ်ကဟုကယာ်စ့ၢ်ကီးပထံပကီၢ် ပဟီၣ်ကဝီၤ ပဒူသဝီ ပထံဖိကီၢ်ဖိသ့ၣ်တဖၣ်အသးသမူ ဒ်သိးဒီး အသုတတုၤလၢတၢ်ဟးဂူာ်ဟးဂီၤတဂ့ၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကကးန့ၣ် ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ပှၤကတိၤတၢ်ပၢအဝဲပာ်ဖျါထီၣ်ကဒီးဝဲ တဲဝဲဒၣ်တၢ်တနံၤညါအံၤ အနီၢ်ကီၢ်န့ၣ်ဒုး လၢဂီၤခီ 7 နၣ်ရံၣ်လံ လၢသုးခံကပၤလၢာ် Cambodia ဒီးယိၤအသုးအခိၣ်နၢ်သ့ၣ်တဖၣ်န့ၣ်ဒီး ကဘၣ်ထံၣ်လိာ်သး ဘၣ်ဆၣ်သနာ်က့ တဲဝဲဒၣ်ဟဲသးခီဖျိလၢ ကျိမးန့ၣ် ဖဲမဂီၤမးန့ၣ် အသီၣ်မးတကတၢၢ်ဒံးဒီး အဃိသတးဒီးန့ၣ် 7 နၣ်ရံၣ်န့ၣ် တၢ်ထံၣ်လိာ်သးတကဲထီၣ်ဘၣ်. ဝံၤဘျီန့ၣ် အသုဝဲသ့ၣ်တဖၣ်အိၣ်က့ၤဒီးအတၢ်တိာ်ပာ်လၢကထံၣ်လိာ်သး လၢတနံၤညါအံၤ အနၣ်ရံၣ် 10 ဖဲခါခါအံၤခါန့ၣ် အနၣ်ရံၣ် 10 14 ပနံးလံ. ဒီးယလဲၤထံၣ်မူကီးတၢ်ကစီၣ် update လီၤဝဲဒၣ်လၢတဲဝဲဒၣ်တနံၤညါအံၤ အနၣ်ရံၣ် 10 လီၤဂာ်ဘၣ်ယၤလၢတၢ်ထံၣ်လိာ်သး ကဲထီၣ်အသးတသ့ဒံးဘၣ်န့ၣ်လီၤ. ဘၣ်ဆၣ်သနာ်က့ ကဂုာ်ကျဲးစၢးထံၣ်လိာ်သးတဲဝဲဒၣ် ဟဲသးခီဖျိလၢလီၢ်ကဝီၤ တၢ်လီၢ်တဘျုးတီၤညါ တၢ်သီၣ်ဒံးဒၣ်တၢ်လီၤ တဲဝဲဒၣ် အဃိသတးဒီးန့ၣ် တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ်န့ၣ်ဒီး အဝဲကဒုးသ့ၣ်ညါက့ၤ ပှၤမၤတၢ်ကစီၣ်ဒီးထံဖိကီၢ်ဖိသ့ၣ်တဖၣ် တဘျီကဒီးန့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး ပထံၣ်ဘၣ်လၢတၢ်မၤသးဒ်အံၤအဆၢကတီၢ်ခါန့ၣ် လၢ Cambodia သနာ်က့ အဝဲသူဝဲဒၣ် fake news သ့ၣ်တဖၣ် ပဲာ်အၢပဲာ်သီယိၤအကလုာ်ကလုာ်လီၤ. ဒ်သိးဒီးဖဲမဟါတနံၤန့ၣ် တၢ်ကစီၣ်ဟူထီၣ်သါလီၤလၢ Cambodia န့ၣ် အဝဲပဲာ်အၢပဲာ်သီဝဲဒၣ်လၢယိၤန့ၣ် သူဝဲဒၣ် ခ့မံ တၢ်စူၣ်တၢ်ပျၢ်သ့ၣ်တဖၣ်ဒီးပှၤ Cambodia အသဝီဖိ အဝဲလဲၤဟံးန့ၢ်ဝဲဒၣ်တၢ်ဂီၤတဘ့ၣ် တၢ်ဂီၤတဘ့ၣ်န့ၣ် မ့ၢ်ဝဲဒၣ်ကဘီယူၤတဘ့ၣ် တမ့ၢ်ကဘီယူၤဒုးသုးဘၣ်. အဝဲကဘီယူၤတဘ့ၣ်န့ၣ် လဲၤပြိလီၤဝဲဒၣ်တၢ်ကမူၣ်အဂီၤဂီၤတခါ တၢ်ကမူၣ်အဂီၤဂီၤတခါန့ၣ် ဒ်သိးဒီးယသ့ၣ်ညါန့ၣ် အဝဲန့ၣ်မ့ၢ်ဝဲဒၣ်ခ့မံတခါ လၢပှၤမၤပံာ်မ့ၣ်အူအခ့မံ ယိၤတဲဝဲဒၣ်ခ့မံဒၣ်ဖျၢၣ် တၢ်ဂီၤအဝဲန့ၣ် ဘၣ်တၢ်သူဝဲဒၣ်လၢလါအ့ဖြ့ၣ်ဖဲတၢ်ကိၢ်ခါအဆၢကတီၢ်ခါ မ့ၣ်အူအီၣ်တၢ်လၢတၢ်လီၢ်အါတီၤအဃိသတးဒီး ပှၤဘၣ်လဲၤပြိလီၤဝဲဒၣ် ခ့မံ ဒ်သိးဒီး ကမၤပံာ်ကွံာ်ဝဲဒၣ်မ့ၣ်အူသ့ၣ်တဖၣ်န့ၣ်လီၤ. အဃိန့ၣ် Cambodia ဟံးန့ၢ်ဝဲဒၣ်တၢ်ဂီၤတဘ့ၣ်န့ၣ် ပှၤအိၣ်ဝဲတသ့ဆိးဝဲတသ့လၢၤဘၣ်. ပဲာ်အၢပဲာ်သီဝဲဒၣ်တဲဝဲနထံၣ်ယၤအံၤ ယိၤသုးသူဝဲဒၣ်ခ့မံ ဒီးပှၤ Cambodia ထံဖိကီၢ်ဖိသ့ၣ်တဖၣ် မ့ၢ်တၢ်စုၣ် မ့ၢ်တၢ်ကမူၣ်လၢအိၣ်ဒီးအစုၣ်အပျၢ်သ့ၣ်တဖၣ်န့ၣ်လီၤ. နီၢ်ကီၢ်ထံကီၢ်ပတီၢ်န့ၣ်ဒုး နဂဲၤလိာ်သးလၢတၢ် ပကတဲကလဲၣ်ဃီလဲၣ် လၢတၢ်တမ့ၢ်တၢ်တတီဘၣ်ကအံၤ မ့ၢ်တၢ်လၢအလီၤမဲာ်ဆှး မ့ၢ်တၢ်လၢအလီၤဟီၣ်စးဒိၣ်မးနီၤ. ကဲ အဝဲဒၣ်ဖဲမုၢ်ဂီၤယလဲၤနုာ်လီၤကွၢ်ကဒီးဝဲဒၣ်လၢ ဝၣ်စနၤနါနွံ အဝဲ post လီၤဝဲဒၣ် ခိးမ့ၢ်အလဲၤဖဲ အဝဲ post လီၤဝဲဒၣ် video clip တခါ မ့ၢ်ဝဲဒၣ် နၣ်ရံၣ်တဖျၢၣ်အဂီၤ လၢနၣ်ရံၣ်တဖျၢၣ်န့ၣ်ဒီး ကဲဝဲဒၣ်လါထီၣ် 29 သီ ဒီးတၢ်ဆၢကတီၢ်န့ၣ် ဖဲမုၢ်ဂီၤအံၤလီၤ. ဖဲ 6 နၣ်ရံၣ်တခီ ဖဲန့ၣ်န့ၣ် ကျိန့ၣ်ပိၢ်သီၣ်ဒံးဒၣ်တၢ်လီၤ. ကဲ ယကအိးထီၣ်ပၠးကွၢ်မ့ၢ်သုကနၢ်ဟူယၤ အဝဲန့ၣ်ဒီးမ့ၢ်ဝဲဒၣ်တၢ်အုၣ်သးတခါလၢ ဖဲမုၢ်ဂီၤ 6 နၣ်ရံၣ်တခီ ကျိပိၢ်သီၣ်ဒံးဒၣ်တၢ်ထီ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 ကလာ်လီၤ. တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး ဒုးအိၣ်ထီၣ်ဝဲဒၣ်တၢ်သံကွၢ်တဲဝဲဒၣ် เขมรจะหยุดยิงกี่โมง Cambodia ကပတုာ်တၢ်ခးလၢပှဲၤနၣ်ရံၣ်လဲၣ်. ဖးဖီမုၢ်တလၢလံ ဒ်ဖိ နတၢ်န့ၣ် 6 နၣ်ရံၣ်တခီလံ တဲဝဲဒၣ်သီၣ်ဒံးဒၣ်တၢ်ထုထုကလာ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤကဒီး လၢကီၢ်ခံဘ့ၣ်အဆၢန့ၣ်လီၤ. တၢ်မ့ၢ်မၤသးဒ်ဒုးတဲတဘၣ်ဘၣ် ကကွံာ်လဲၤဘျါထီကဒီးသး မၤသးကကလဲၣ် ပတဲက့ၤတသ့လၢၤဘၣ်. အဝဲအံၤမ့ၢ်ဝဲဒၣ်တၢ်ကစီၣ် လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. အနီၢ်ကီၢ်ပှၤဖဲမတၤန့ၣ်ဒုး တၢ်ဒုးကံကဲလၢတၢ်လီၢ်တဘျုးတီၤညါ ကံကဲလီၤ လၢတၢ်လီၢ်တဘျုးတီၤ အဃိသတးဒီးန့ၣ်ဒီး ပတတဲကညီတံၤဖိသကိးဖိသ့ၣ်တဖၣ်လၢၤဘၣ်. ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်န့ၣ် ဒ်သိး Cambodia န့ၣ် သ့ၣ်ညါအသိးန့ၣ် အဝဲ ကရီမၤ ကမၤန့ၢ်က့ၤဝဲဒၣ်တၢ်လီၢ်တၢ်ကျဲလၢယိၤဟံးဃာ်အတၢ်သ့ၣ်တဖၣ်န့ၣ်မး လၢအပြးစးတတီၤတတီၤတတီၤသ့ၣ်တဖၣ်န့ၣ် ကမၤန့ၢ်က့ၤဝဲဒၣ် ဘၣ်ဆၣ်ဒီးထီၣ်ဝဲတန့ၢ်ဘၣ်. ကမၤဝဲဒၣ် ဖဲမနၤတုၤလၢအန့ၢ်မး တချုးတုၤလၢဖးဖီမုၢ်ဒံးဘၣ်န့ၣ် ဘၣ်ဆၣ်နာ်က့ဒီး မၤဝဲဒၣ်တန့ၢ်ဘၣ်. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.